ဂီၤလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤကဟဲ update ကဘၣ်ဃးဒီးယဂ့ၢ်ယကျိၤတစဲးဖိကဒီး, တနံၤညါအံၤ ဆိကမိၣ်သးလၢ ယတၢ်ဆူးတၢ်ဆါယချၢဆါန့ၣ် ကကိညါထီၣ်ဘၣ်ဆၣ်နာ်က့ဒီး တကိညါထီၣ်ဒံးဘၣ်. ယကဘၣ်မံနီၤအီၣ်ကသံၣ်ဒီးတသီအခံသီ ယတဲတဘၣ်ဘၣ်. ယတၢ်ယလီၤဂာ်ဘၣ်ယၤလၢတကိညါထီၣ်ဘၣ်ယၤနီတစဲးဒံးဘၣ်. ယဂဲၤဆၢထၢၣ် ယမံလၢလီၢ်မံခိၣ် ယဂဲၤဆၢထၢၣ်န့ၣ် ပီၣ်န့ၢ်ပီၣ်န့ၢ်လီၤ. ယဘၣ်ဆီၣ်လီၤဒီးယခီၣ်လ့ခိၣ်, ဒီးယကဘၣ်သုးဆၢထၢၣ်ယကစၢ်သးတဘျီတစဲး တဘျီတစဲးဝံၤဘျီန့ၣ် ယကဘၣ်ဟးဆီၣ်လီၤခိၣ်ဆီၣ်လီၤခးဒ်သိးဒီး ယကစၢ်န့ၣ် ကဆၢထၢၣ်န့ၢ်အဂီၢ်, ဒီးတုၤမ့ၢ်လၢယစဲးလီၤယခံလၢခးဆ့ၣ်နီၤလိၤကဲဘျီမၤသး အိၣ်ဂၢၢ်တစဲးဖိ, ယစဲးလီၤယခံမ့ၢ်ဘျီ ယမ့ၢ်ဂဲၤဆၢထၢၣ်န့ၣ်ဒီး အဝဲ ယဘၣ်ပလီၢ်ယသးဒံး, အဃိသတးဒီး နကထံၣ်လၢယသိး back support ဒံးဒၣ်တၢ်လီၤ. ယတၢ်ဖံးတၢ်မၤလၢကဘီန့ၣ်ပှၤဒၢးခံဖျၢၣ်တဖျၢၣ်န့ၣ် လဲၤဒၣ်တၢ်အသးလီၤနီၤ, တအိၣ်ပတုာ်ဘၣ်. ခါခါအံၤန့ၣ်ဒီးတနံၤညါအံၤ ပှၤလၢအဘၣ်မူဘၣ်ဒါလၢအမၤစၢၤယၤသ့ၣ်တဖၣ်န့ၣ်ဒီး လဲၤပှ့ၤဝဲဒၣ်ထးဝါ လဲၤပှ့ၤထးပနံး လဲၤပှ့ၤတၢ်ပီးတၢ်လီ လၢကဒုးထီၣ်ဟံၣ်ခိၣ်ဒီးကတ့ထီၣ်ဒၢးအဂီၢ်န့ၣ်လီၤ. အဃိသတးဒီးန့ၣ် လၢဂီၤဧါ ခဲတဂီၤဧါန့ၣ်ဒီး ဒၢးတဖျၢၣ်န့ၣ် ကဘၣ်တၢ်ဃိလီၤအီၤ ဒီးကဘၣ်တၢ်တ့ထီၣ်အီၤန့ၣ်လီၤ. ယနာ်လၢမ့ၢ်ဘၣ်တၢ်ဃိလီၤအီၤလၢဂီၤ တနွံညါအံၤ ဒၢးတဖျၢၣ်န့ၣ် ကဝံၤဝဲဒၣ်သပှၢ်ကတၢၢ်န့ၣ်လီၤ. မ့ၢ်ဝဲဒၣ်ဒၢးခံဖျၢၣ်တဖျၢၣ် လၢဘၣ်တၢ်ဆီၣ်ထွဲပှၤလၢ ဆၢရံဒါဖုန့ၣ် 6 မၢလၢစ့ယိၤ, ဒီးအဝဲ Johnson မိၢ်န့ၣ် မၤစၢၤဝဲဒၣ် 120 မၢလၢစ့ယိၤ, ပာ်ဖှိၣ်ခဲလၢာ်န့ၣ် ကဲဝဲဒၣ် 108 မၢ ဒၢးခံဖျၢၣ်တဖျၢၣ်န့ၣ်လီၤ. အဝဲန့ၣ်န့ၣ် update ဂုာ်သုဘၣ်ဃးဒီးဒၢးအဂ့ၢ်, မ့မ့ၢ်လၢတၢ်ဟးနီၤဘုဘ့ၣ်ဘုသး ဒၢးတဖျၢၣ်ခံမၢယဲၢ်ပီၢ်လၢယဟးဟ့ၣ်နီၤလီၤန့ၣ် အိၣ်တ့ၢ်က့ၤဒၢးခွံဖျၢၣ်န့ၣ် ယဆိကမိၣ်သးလၢကဘၣ်ခိးတလၢယအိၣ်ဆူၣ်ထီၣ်က့ၤမး လၢယဟးကဲလဲၤကဲမး, ယကဘၣ်လဲၤမၤဝံၤမၤတဲာ်က့ၤတၢ်တခါန့ၣ်, မ့ၢ်ဝံၤဘျီန့ၣ်ဒီး နီၢ်ကီၢ်န့ၣ်ဒီး ပှၤလၢအဃ့ယၤတၢ်မၤစၢၤန့ၣ် အိၣ်သၢခါညါ, ဘၣ်ဆၣ်သနာ်က့ဒီး ခီဖျိလၢတအိၣ်ဆူၣ်တအိၣ်ချ့ဘၣ်အဃိသတးဒီး အၢၣ်လီၤပှၤကညီတသ့ဘၣ်, လၢပှၤဃ့တၢ်မၤစၢၤန့ၣ်မ့ၢ်ဒီး ဘၣ်ဘျီန့ၣ် မ့ၢ်ပတယာ်တဘၣ်က့ဘၣ်နီၤ, မ့ၢ်ဒ်သိးဒီးပှၤတၢ်လိၣ်ဘၣ်အသိးန့ၣ် မ့ၢ်ပမ့ၢ်ဃ့ထီၣ်တၢ်သးကညီၤလၢကီၢ်ချၢန့ၣ် မ့ၢ်ပှၤကသးကညီၤပှၤက့ဧါ, ပှၤကမၤစၢၤပှၤက့ဧါ, အဝဲန့ၣ်လိၣ်ကန့ၣ်တထံၣ်ဒံးနီၤ, ဘၣ်ဆၣ်သနာ်က့ဒီး ခိးတလၢယမ့ၢ်အိၣ်ဆူၣ်အိၣ်ချ့ထီၣ်မးသ့နီၤ, ယကလဲၤမၤပၠးကွၢ်, မ့ၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ် ကသူၣ်အိၣ်သးအိၣ်စ့ၢ်ကီးဧါ. OK, တနံၤညါယအိၣ်ဒီးတၢ်ကစီၣ်တစဲးဖိ လၢအဝဲဒၣ်ကီၢ်အမဲရကၤအဂ့ၢ်စ့ၢ်ကီးလီၤ. တၢ်တခီညါအံၤမၤသးအမဲရကၤန့ၣ် အမံၤဒိၣ်တစဲးဖိ, အဝဲဒၣ်ကီၢ်ခိၣ် Donald Trump န့ၣ် အဝဲဒၣ် ဒီး Huawei, Huawei အ phone ပတဲတ့ၢ်မးလၢတၢ်ကီတၢ်ခဲကဲထီၣ်တစဲးတမှဲၤ, မ့မ့ၢ်လၢအဂၤတကပၤကဒီးန့ၣ်ဒီး အမဲရကၤဒီး Iran သနာ်က့ တၢ်ဖ့ၣ်ဆၢအိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်အခါန့ၣ်ဒီး တဲဝဲဒၣ် poll နီၤ, poll န့ၣ် ခီပညီပှၤလဲၤမၤတၢ်သံကွၢ်သံဒိးပှၤတဂၤဘၣ်တဂၤ, ပှၤအမဲရကၤဖိန့ၣ် တဲဝဲဒၣ် နာ်ဝဲဒၣ် ဖးဖီနီၤ, ပှၤအမဲရကၤဖိန့ၣ် ဖးဖီန့ၣ် နာ်ဝဲဒၣ်လၢအမဲရကၤဒီး Iran န့ၣ် တၢ်ဒုးကကဲထီၣ်လီၤတံၢ် ဆူမဲာ်ညါ 2 နံၣ်ဧါ 3 နံၣ်ဧါအတီၢ်ပူၤန့ၣ်လီၤ. တဲဝဲဒၣ်ဒ်န့ၣ် ဖဲ 22 5 2019 Reuters ဒီး Ipsos အဝဲဒၣ်ပာ်ဖျါထီၣ်ဝဲဒၣ်လၢ poll လၢပှၤလဲၤသံကွၢ်ဝဲဒၣ်ပှၤအမဲရကၤဖိသ့ၣ်တဖၣ်န့ၣ် ထံၣ်ဝဲဒၣ်လၢဖးဖီ ပှၤအမဲရကၤဖိဖးဖီန့ၣ် နာ်ဝဲဒၣ်လၢတၢ်ဒုးလၢအမဲရကၤဒီး Iran န့ၣ် ကကဲထီၣ်အသးသပှၢ်ကတၢၢ်န့ၣ်လီၤ. Poll န့ၣ် တၢ်သံကွၢ်သံဒိးန့ၣ် ဘၣ်တၢ်မၤအီၤဖဲ 17, 18, 19, 20 တၢ်ဆၢကတီၢ် 4 သီအတီၢ်ပူၤန့ၣ်, 17 တုၤလၢအသီ 20 လါမ့ၤ 2019 လဲၤသံကွၢ်ဝဲဒၣ်ပှၤအမဲရကၤဖိသ့ၣ်တဖၣ်န့ၣ် ဒီးထံၣ်ဝဲဒၣ်လၢပှၤအမဲရကၤဖိသ့ၣ်တဖၣ်န့ၣ် အိၣ်စ့ၢ်ကီးဒီးတၢ်ဘၣ်ယိၣ်ဘၣ်ဘီအါထီၣ် လၢတၢ်ဂ့ၢ်တၢ်ကျိၤလၢအဘၣ်ထွဲဘၣ်ဃးဒီးအမဲရကၤန့ၣ် အဝံသးစူၤ Iran န့ၣ် ကကဲထီၣ်ဝဲဒၣ်တၢ်ဆူၣ်တၢ်မဲ လၢအမဲရကၤအဂီၢ်န့ၣ်လီၤ. အဃိသတးဒီးန့ၣ် ပှၤအမဲရကၤဖိလွံၢ်ဂၤလၢယဲၢ်ဂၤန့ၣ် နာ်ဝဲဒၣ်လၢ Iran မ့ၢ်စးထီၣ်မၤဆိအမဲရကၤအကျဲတဘိဘိမ့ၢ်ဂ့ၤ, မ့ၢ်လဲၤဆဲးတိဆဲးခွဲးဆိဝဲဒၣ်မ့ၢ်ဂ့ၤန့ၣ် နာ်ဝဲဒၣ်သပှၢ်ပှၢ်လၢအမဲရကၤ ကမၤဆၢကဒါက့ၤဝဲဒၣ် လၢပကတဲတ့ၢ်မးလၢ ဆူၣ်ဆူၣ်ကိၤကိၤ မ့တမ့ၢ်ဘၣ်ခီန့ၣ်ဒီး ကမၤဆၢဝဲဒၣ်လၢ ဖဲသ့တၢ်ဘၣ်တၢ်လၢအကြၢးမး ကန့ၣ်မးနီၤ. ဒီးတကးဒံးဘၣ်န့ၣ် တဲဝဲဒၣ်ပှၤအမဲရကၤဖိ 149 န့ၣ် တထံၣ်ဃုာ်စ့ၢ်ကီးဝဲဒၣ် ဒီးအမဲရကၤအကီၢ်ခိၣ် လၢအတၢ်က ပကတဲဒ်လဲၣ်ဃီလဲၣ် จัดการความสัมพันธ์กับอิหร่าน မးနီၤ လၢအတၢ်မၤ ပကတဲဒ်လဲၣ်ဃီလဲၣ် အသုးကျဲၤဘၣ်ဃးဒီးအတၢ်ရ့လိာ်မုာ်လိာ်ဒီး Iran ဒ်အံၤဘၣ် ကန့ၣ်မး. ဒီးပှၤအမဲရကၤဖိ 131 န့ၣ် တထံၣ်ဃုာ်ဝဲဒၣ်ဘၣ်ဒိၣ်မး တဲဝဲဒၣ်လၢ Donald Trump မၤတၢ်ဒ်အံၤန့ၣ် ဒီးပှၤအမဲရကၤဖိ 139 န့ၣ် တဲဝဲဒၣ် ထံၣ်ဃုာ်ဝဲဒၣ်ဒီး Donald Trump အတၢ်မၤတဘျီညါအံၤန့ၣ်လီၤ. တၢ်တခါန့ၣ် ပှၤအဲၣ်အိၣ် ပှၤတအဲၣ်ဘၣ်အိၣ် ဘၣ်ဆၣ်န့ၣ်ဒီးဖျါလၢပှၤအဲၣ်ဝဲဒၣ်န့ၣ် အမျးကယၤအါတစဲးဖိ, တဲဝဲဒၣ်တၢ်ဖ့ၣ်ဆၢလၢအကဲထီၣ်သးလၢအမဲရကၤဒီး Iran အဘၢၣ်စၢၤအံၤန့ၣ် နးတချုးဝဲဒၣ်ဖဲလါတဘ့ၣ်ညါအံၤလီၤ. နးတချုးဖဲလါတဘ့ၣ်ညါန့ၣ်လီၤ. မ့ၢ်လၢအမဲရကၤအကီၢ်ခိၣ်န့ၣ် ပကတဲတ့ၢ်မးလၢအဝဲဒၣ် အိၣ်ဒီးတၢ်ပာ်သူၣ်ပာ်သးလၢ ဆှိၣ်ဆှိၣ်ကိၤကိၤကလာ်လၢ Iran အဖီခိၣ်, လၢ Iran အဖီခိၣ်န့ၣ် စးထီၣ်ဆိဝဲဒၣ်လၢ ပကတဲဒ်လဲၣ် အဝဲဒၣ် boycott ဝဲဒၣ် Iran အသိ မ်ကီၢ်စၢဖှိၣ်သ့ၣ်တဖၣ်န့ၣ် သုတပှ့ၤ သုတမၤလဲၣ်မၤကၤ အဝဲသိဒီး Iran တဂ့ၤ. အဃိသတးဒီးတၢ်တခါန့ၣ်ဒီး ပကတဲတ့ၢ်မးလၢ ကထုးထီၣ်လၢယိၤကီၢ်က့လီၤ. တၢ်တဘျီန့ၣ် ဖဲအဝဲဒၣ်မၤတၢ်ကဲန့ၣ်ဝံၤဒီး ယိၤကီၢ်သိပှ့ၤထီၣ်ညီရီးကလာ်က့လီၤ. တၢ်တခါန့ၣ်တၢ်လီၤဆီ ဒီးတခါကဒီးန့ၣ် တဲဝဲဒၣ်အဝဲဒၣ်ပကတဲဒ်လဲၣ် လၢတၢ်ကတိၤသကိးလိာ်သးဒီး nuclear အဂ့ၢ်လၢအပူၤကွံာ်လၢညါဒီး Iran န့ၣ် အမဲရကၤကီၢ်ခိၣ်နာ်က့ ပတုာ်ကွံာ်ဝဲဒၣ်စ့ၢ်ကီးန့ၣ်လီၤ. တၢ်တခါန့ၣ် ပဘၣ်ခိးကွၢ်ဒံး မ့ၢ်ကမၤဝဲဒၣ်ဒ်လဲၣ်. အဃိသတးဒီးန့ၣ် ဒ်သိးဒီးပသ့ၣ်ညါတ့ၢ်လံလၢအပူၤကွံာ်န့ၣ်လီၤ. တဲဝဲဒၣ်အမဲရကၤန့ၣ် ဆှၢဃီၤဝဲဒၣ် အကဘီဒုးသုးသ့ၣ်တဖၣ် ဒီးအကဘီထံဖးဒိၣ် လဲၤဆူဝဲဒၣ် Persia အပီၣ်လဲၣ် လဲၤစ့ၢ်ကီးဝဲဒၣ်ဒီးကဘီဒုးသုးဖးဒိၣ်လၢပကိးလၢ Abraham Lincoln လဲၤဝဲဒၣ်ဖဲန့ၣ်စ့ၢ်ကီး မ့ၢ်လၢတဲဝဲဒၣ် အမဲရကၤအဘံၣ်ဘၢအတၢ်မဲာ်ချံသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်ခူသူၣ်လၢ Iran န့ၣ် အိၣ်ဒီးအတၢ်တိာ်ပာ်လၢကမၤဟးဂီၤ မၤလီၤပှီၢ်ဝဲဒၣ်အမဲရကၤ အတၢ်ဘၣ်ဘျုးဘၣ်ဖှိၣ်ဖဲဟီၣ်ကဝီၤအဝဲန့ၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ် အမဲရကၤန့ၣ် အဝဲဒၣ်လဲၤဆှၢဃီၤအကဘီဒုးသုးန့ၣ် တဲဝဲဒၣ်သးလဲၤဆှၢဃီၤန့ၣ် မ့ၢ်လၢ သးလဲၤဒီသဒၢသးထံကီၢ်အတၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်န့ၣ်လီၤ. အခီပညီန့ၣ် Iran မ့ၢ်မၤဟးဂီၤဘၣ်ဖုး သးတၢ်ဘၣ်ဘျုးဘၣ်ဖှိၣ်ဖဲန့ၣ်သ့ၣ်တဖၣ် တၢ်ဘၣ်ဘျုးဘၣ်ဖှိၣ်န့ၣ် အခီပညီ တၢ်မၤလဲၤမၤကၤ ဒီးထံကီၢ်လၢအကဲသိၣ်လိာ်သးဒီးအမဲရကၤသ့ၣ်တဖၣ် Iran မ့ၢ်မၤအၢမၤနးဝဲ မ့ၢ်မၤဟးဂူာ်ဟးဂီၤဝဲန့ၣ် တဲဝဲဒၣ်အမဲရကၤတဲဝဲဒၣ်လၢ သးကခီၣ်ဆၢ Iran ဒူဒူန့ၣ်လီၤ. ဘၣ်ဆၣ်နာ်က့ တၢ်ဂ့ၢ်သ့ၣ်တဖၣ်န့ၣ် Iran သမၢဝဲဒၣ် တဲဝဲဒၣ်တၢ်ကစီၣ်ဝဲန့ၣ် တမ့ၢ်တၢ်မ့ၢ်တၢ်တီဘၣ်. သးတအိၣ်ဒီးသးတၢ်တီလၢသးကမၤဟးဂီၤ အမဲရကၤအတၢ်ဘျုးတၢ်ဖှိၣ်ဖဲဟီၣ်ကဝီၤဝဲန့ၣ်နီတဘျီဘၣ် တဲဝဲ. တနံၤညါအံၤ ပာ်ဖျါထီၣ်ကၠိဖဲစၢၤထဲအံၤလီၤ. တၢ်ဘျုးလီၤ.